မ်သးအတၢ်ဃူတၢ်ဖိးကအိၣ်ဒီးသုထီဘိတက့ၢ်. တၢ်ဂံၢ်တၢ်ဘါလၢတဟါအံၤအဂီၢ်မ့ၢ်ဝဲ တၢ်ဆိၣ်ဂ့ၤအဂံၢ်အထံး. ယိၤဘးအဆၢဒိၣ် 22 အဆၢဖိ 21, ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. လံာ်စီဆှံတဆၢအံၤ ပဖးညီနုၢ်လၢပနီၢ်ဆံးဒံးအခါဒၣ်လဲာ်န့ၣ်လီၤ. ဘၣ်ဆၣ်ဒီးတၢ်လၢပကဘၣ်ပာ်သူၣ်ပာ်သးဖဲလံာ်စီဆှံတဆၢအံၤန့ၣ် တၢ်ဂ့ၢ်အိၣ်ဝဲခံမံၤန့ၣ်လီၤ. တၢ်တၢတမံၤလၢလံာ်စီဆှံတဲဘၣ်ပှၤန့ၣ် မ့ၢ်တၢ်ရ့လိာ်သးဒီးကစၢ်ယွၤန့ၣ်လီၤ. တၢ်ခံမံၤတမံၤလၢလံာ်စီဆှံတဲဘၣ်ပှၤန့ၣ် နကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပသးလီတၢ်မုာ်တၢ်ခုၣ်လၢပတၢ်အိၣ်မူအပူၤ, ဒီးတၢ်ဆိၣ်ဂ့ၤန့ၣ်လီၤ. ဒ်သိးဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤအံၤအဂီၢ်န့ၣ်, တၢ်လၢပကြၢးမၤအီၤ, ဒီးပကဘၣ်မၤအီၤန့ၣ် မ့ၢ်တၢ်ရ့လိာ်သးဒီးကစၢ်ယွၤန့ၣ်လီၤ. ဘၣ်ဆၣ်ပကၢၢ်မၤဝဲဒၣ်န့ၣ်လီၤ. တၢ်ရ့ဒီးကစၢ်ယွၤမ့ၢ်တအိၣ်ဘၣ်န့ၣ်, တၢ်ဆိၣ်ဂ့ၤလၢပကြၢးဒိးန့ၢ်ဘၣ်အီၤတဖၣ် တမ့ၢ်ပကဒိးန့ၢ်အီၤလၢလၢပှဲၤပှဲၤဘၣ်. တၢ်ရ့ဒီးကစၢ်ယွၤန့ၣ် ဟဲစိာ်န့ၢ်ဝဲတၢ်သးခုဒီးတၢ်သူၣ်မံသးမုာ် လၢပတၢ်အိၣ်မူအပူၤထီဘိတထံၣ်ဃီန့ၣ်လီၤ. ထါစံးထီၣ်ပတြၢၤ ယူၢ် 34 အဆၢဖိ 8, လ့ၢ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ဆိၣ်ဂ့ၤအဂံၢ်အထံးန့ၣ် အိၣ်ဒီးယွၤအဃိ, ဒ်သိးနကရ့လိာ်နသးဒီးယွၤအဂီၢ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ.